အဂံၢ်အဘါ တစဲးဖိ, တၢ်အဂံၢ်အဘါကျၢၤတံၢ်ဖိလီၤနီၤ. တမ့ၢ်လၢတၢ်အဂံၢ်အဘါတံၢ်နီၢ်ဘၣ်, မ့ၢ်ဒၣ်ကျၢၤတံၢ်ဖိလီၤ. တဘျီတဘျီပဝဲသ့ၣ် ပအီၣ်နီၢ်ခိတၢ်အီၣ်, ပအီၣ်မ့ၤဒီးကသူလၢပအဲၣ်ဒိးအီၣ်, ပအီၣ်ဒီးပၢပပှဲၤလံဘၣ်ဆၣ်, မၤသးလၢပှၤတနီၤနီၤန့ၣ် ကဘၣ်ကျၢၤတံၢ်ဝဲဒၣ်လၢ မီၢ်ထူဖိတဘိဧါ, ပှၤတနီၤနီၤန့ၣ် ကဘၣ်ကျၢၤတံၢ်ဝဲဒၣ်လၢသဘုၣ်လၣ်ဖိ 100, ပှၤတနီၤနီၤဒီးကျၢၤတံၢ်က့ၤဝဲဒၣ်လၢထံခုၣ်ဖိတခွး, ယ့ၣ်နွ့ကၠါဖိတခွး, ဒ်န့ၣ်မးမၤသးလၢအသူၣ်မံသးမုာ်ဘၣ်အဂီၢ်နီၤ. အဃိန့ၣ် မုၢ်ဂီၤနၣ်ရံၣ်စ့ၢ်ကီး ကမ့ၢ်ဒၣ်တၢ်အဂံၢ်အဘါကျၢၤတံၢ်ဖိတစဲးလီၤ, တမ့ၢ်တၢ်အါဘၣ်. အဂ့ၢ်ဒ်လဲၣ် ယနၢ်ပၢၢ် ယွၤပှၤဂီၢ်မုၢ်ကိးဂၤဒဲးပှဲၤဒီးတၢ်အဂံၢ်အဘါလီၤ. ဆၢကတီၢ်နၣ်ရံၣ်ခဲအံၤ ပကွၢ်တၢ်လၢ online ဖီခိၣ်ဖဲလဲၣ်တဘျီအံၤ တၢ်အဂံၢ်အဘါအိၣ်အမျိုးမျိုးလီၤ. အဃိန့ၣ် ယမုၢ်လၢ်ဒီးယနာ် ပပှဲၤဒီးတၢ်အဂံၢ်အဘါကိးဂၤဒဲးလီၤ. အဃိန့ၣ် ပပှဲၤလံအဃိန့ၣ် ဒ်သိးပကကျၢၤတံၢ်က့ၤလီၤလၢ အလီၢ်ခံဖိတစဲးဖိအဂီၢ်လီၤနီၤ. ဒ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲဒၣ်လၢ ထါစံးထီၣ်ပတြၢၤ 37 အဆၢဖိ 18 ဒီး 19 တဲဝဲဒၣ်, ယွၤသ့ၣ်ညါပှၤအလၢအပှဲၤအမုၢ်နံၤတဖၣ်, ဒီးအတၢ်န့ၢ်သါန့ၣ်ကအိၣ်လီၤထူလီၤယိာ်, ဒီးလၢဆၢကတီၢ်ကီခဲန့ၣ် အမဲာ်တဆှးဘၣ်. လၢတၢ်သၣ်ဝံၤလီၤဒိအမုၢ်နံၤန့ၣ် ကဘျဲးအီၣ်ဝဲလီၤ. ဖဲန့ၣ်ပာ်ဖျါဝဲဒၣ် ပှၤအလၢအပှဲၤ. အဃိန့ၣ် နၣ်ရံၣ်ပကဆိကမိၣ်သကိး ဘၣ်ဃးဒီးပှၤအလၢအပှဲၤဖိအဂ့ၢ်တစဲး လၢပတၢ်အိၣ်မူအပူၤ တၢ်ဂ့ၢ်ကီအဒိၣ်ကတၢၢ် မ့ၢ်တၢ်မနုၤလဲၣ်. မ့ၢ်ပတၢ်ဖံးတၢ်မၤတဘၣ်လီၢ်ဘၣ်စး, ကျိၣ်စ့လဲၤသးတဘၣ်လီၢ်ဘၣ်စးအဃိ တၢ်ဂ့ၢ်ကီဧါ. မ့တမ့ၢ်ဘၣ်ဒီးပှၤဆီၣ်သနံးပှၤ, ပှၤအဲၣ်နၢၤဖံးဃာ်ပှၤ, ခီဖျိလၢပတၢ်ကူၣ်ဘၣ်ကူၣ်သ့တအိၣ် ပလီၢ်ပလၤတအိၣ်, ပမၤတၢ်ဒီး မၤအသးလၢပှၤအဲၣ်နၢၤပှၤအဃိဒီး မ့ၢ်တၢ်ကီတၢ်ခဲဧါ. မ့တမ့ၢ်ဘၣ်ဒီးပဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဖးဒိၣ်ဖးဒိၣ်သ့ၣ်တဖၣ် လၢပကဘၣ်ကူစါယါဘျါအီၤ ပကျိၣ်ပစ့တအိၣ်, ပအိၣ်လၢလီၢ်မံခိၣ် ပတူၢ်တမုာ်တူၢ်တကဲလၢၤဘၣ်အဃိ မ့ၢ်တၢ်ကီတၢ်ခဲဧါ. ပမ့ၢ်ကွၢ်က့ၤလၢကစၢ်ယွၤအကလုၢ်ကထါနီၢ်နီၢ်န့ၣ် တၢ်သ့ၣ်တဖၣ်အံၤတမ့ၢ်တၢ်ကီတၢ်ခဲဘၣ် ဒီပုၢ်ဝဲၢ်. တၢ်ကီတၢ်ခဲအဒိၣ်ကတၢၢ်န့ၣ် မ့ၢ်ဒၣ်လၢပတမ့ၢ်ပှၤအလၢအပှဲၤလၢကစၢ်ယွၤအမဲာ်ညါအဃိ အဝဲန့ၣ်မ့ၢ်ဒၣ်တၢ်ကီတၢ်ခဲလီၤ. ဝဲပဆိကမိၣ်, ပဆိကမိၣ် တၢ်တဘၣ်လီၢ်ဘၣ်စးသ့ၣ်တဖၣ်အဃိဒီး တၢ်သ့ၣ်တဖၣ်အံၤတၢ်ကီတၢ်ခဲ. နီၢ်နီၢ်တခီ ကစၢ်ယွၤအကလုၢ်ကထါတဲဘၣ်ပှၤရှဲရှဲလဲလဲလၢ ပမ့မ့ၢ်ပှၤအလၢအပှဲၤလၢကစၢ်ယွၤအမဲာ်ညါန့ၣ် တၢ်တမံၤန့ၣ် ကစၢ်ယွၤသ့ၣ်ညါပမုၢ်နံၤ ကစၢ်ယွၤသ့ၣ်ညါပမုၢ်နံၤ, ပမၤတၢ်မနုၤလဲၣ်, ပအိၣ်ဒ်လဲၣ်, ပကဘၣ်အီၣ်ဒ်လဲၣ်, ပကဘၣ်လဲၤ, ကစၢ်ယွၤသ့ၣ်ညါဝဲဒၣ်ခဲလၢာ်. တၢ်တမံၤ ယွၤသ့ၣ်ညါပှၤအလၢအပှဲၤ. အခီပညီ အလီၢ်အိၣ်ဒၣ်လၢတၢ်အကါဒိၣ်လၢပဝဲသ့ၣ်တဖၣ်အဂီၢ်န့ၣ် ပကမ့ၢ်ပှၤအလၢအပှဲၤလၢယွၤအမဲာ်ညါလီၤ. ပတတဲလၢပှၤဟီၣ်ခိၣ်ဖိအမဲာ်ညါဘၣ်. ပှၤဟီၣ်ခိၣ်ဖိအမဲာ်ညါဒ်ဘၣ်တဘၣ် ပလၢပှဲၤတသ့ဘၣ်. ဘၣ်ဆၣ်သနာ်က့န့ၣ် လၢယွၤအမဲာ်ညါ ပကမ့ၢ်ပှၤလၢပှဲၤအဂီၢ်ဒ်မ့ၢ်ဒၣ်တၢ်အကါဒိၣ်လီၤ. ဒီးတဘျီဃီတဲဝဲဒၣ် ပတၢ်န့ၢ်သါန့ၣ်ကအိၣ်ဝဲဒၣ်လီၤထူလီၤယိာ်. ပမ့မ့ၢ်ပှၤလၢပှဲၤလၢယွၤအမဲာ်ညါန့ၣ် တၢတဘီန့ၣ် ပမုၢ်နံၤသ့ၣ်တဖၣ်န့ၣ် ကစၢ်ယွၤသ့ၣ်ညါဝဲ, ဒီးခံဘီတဘီန့ၣ် ပတၢ်န့ၢ်သါန့ၣ်ကအိၣ်ဝဲဒၣ်လီၤထူလီၤယိာ်. အခီပညီ ပမ့တမ့ၢ်ပှၤလၢပှဲၤလၢယွၤအမဲာ်ညါန့ၣ် ပတၢ်န့ၢ်သါမ့ၢ်အိၣ်အါနာ်က့ထဲလဲၣ်ထဲလဲၣ်, မုၢ်တနံၤတၢ်သ့ၣ်တဖၣ်အံၤ ကလီၤမုၢ်လီၤဖးကွံာ်ဝဲဒီး အိၣ်ဝဲဒီးပှၤလီၤထူလီၤယိာ်တသ့ဘၣ်. ယွၤကလုၢ်ကထါပာ်ဖျါဝဲဒၣ်လၢ ပမ့မ့ၢ်ပှၤလၢပှဲၤလၢယွၤအမဲာ်ညါမး ပတၢ်န့ၢ်သါသ့ၣ်တဖၣ်န့ၣ် ကအိၣ်ဝဲဒၣ်လီၤထူလီၤယိာ်. ဒီးတကးဒံးဘၣ် သၢမံၤတမံၤ, လၢတၢ်အၢတၢ်သီအမုၢ်နံၤန့ၣ် ပမဲာ်တဆှးဘၣ်. လၢတၢ်အၢတၢ်သီအမုၢ်နံၤ ပမဲာ်တဆှးဘၣ်. လွံၢ်မံၤတမံၤ, လၢတၢ်သၣ်ဝံၤလီၤဒိအမုၢ်နံၤန့ၣ် ကဘျဲးအီၣ်ဝဲလီၤ. အိ ကစၢ်ယွၤအကလုၢ်ကထါ မုာ်ဒိၣ်မးလီၤ ဒီပုၢ်ဝဲၢ်. အဃိသတးဒီး ကျိၣ်စ့တအိၣ်တမ့ၢ်တၢ်ကီတၢ်ခဲဘၣ်. တၢ်ဆီၣ်သနံးအဲၣ်နၢၤဖံးဃာ်ဝဲတမ့ၢ်တၢ်ကီတၢ်ခဲဘၣ်. တၢ်ဆူးတၢ်ဆါအဲၣ်နၢၤဖံးဃာ်ဝဲတမ့ၢ်တၢ်ကီတၢ်ခဲဘၣ်. တၢ်ကီတၢ်ခဲအဒိၣ်ကတၢၢ်လၢပှၤခရံာ်ဖိအဂီၢ်န့ၣ် ပတမ့ၢ်ပှၤလၢပှၤပှဲၤလၢယွၤအမဲာ်ညါအဃိလီၤ. အဃိသတးဒီးတနံၤညါအံၤအလီၢ်အိၣ်ဆၢဃဲလၢ ပကမၤလၢပှဲၤပသးလၢယွၤအမဲာ်ညါတက့ၢ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤပသးလီၤ. ဒီပုၢ်ဝဲၢ်, တဘျီတဘျီ ပဝဲသ့ၣ်တဖၣ် ပဖံးတၢ်မၤတၢ်, ပဖံးတၢ်မၤတၢ်န့ၣ်လၢတၢ်မနုၤအဂီၢ်လဲၣ်. ပဖံးတၢ်မၤတၢ်န့ၣ်မ့ၢ်ဒၣ်လၢ ပကအီၣ်ဘၣ်အီဘၣ်အဂီၢ်လီၤ. ဒီးတဘျီတဘျီ ပကမၤကစၢ်ယွၤအတၢ်မၤ, ပကမၤကစၢ်ယွၤအတၢ်မၤအဂီၢ်န့ၣ် ပသုးဆၢသုးကတီၢ် ယဘီဟံၣ်ဖိမုၢ်ဝံၤမး, ယပှ့ၤ, ယမၤလိတၢ်ဖိဝဲအံၤမုၢ်ဝံၤမး, ဒ်န့ၣ်ပသုးဆၢသုးကတီၢ်, ဘၣ်ဆၣ်သနာ်က့န့ၣ် မၤကွၢ်, နဘီဟံၣ်မ့ၢ်န့ၣ်တဖျၢၣ် နအဲၣ်ဒိးဘီဒီးအသီတဖျၢၣ်လီၤ. နပှ့ၤသိလ့ၣ်မ့ၢ်န့ၣ်တခိၣ် နအဲၣ်ဒိးထးပှ့ၤဒီးအသီတခိၣ်, အအံၤတခိၣ်ပကဒီးအကၠၢ, အအံၤတခိၣ်ပကဒီးအဆီ, နမၤလိတၢ်မုၢ်ဝံၤတခါ, နအဲၣ်ဒိးထးမၤလိဒီးအသီတခါလီၤ. ဒီးထဲလီၤတၢ်သ့ၣ်တဖၣ်န့ၣ် သုးဆၢသုးကတီၢ်ဒီးကမၤယံၤဒၣ်ပှၤဒီးကစၢ်ယွၤ, ဒီးပလၢပှဲၤလၢကစၢ်ယွၤအမဲာ်ညါကတသ့လၢၤဘၣ်. ပကလၢပှဲၤလၢကစၢ်ယွၤအမဲာ်ညါအဂီၢ်န့ၣ် အလီၢ်အိၣ်ဒၣ်လၢပကဘၣ်မၤကစၢ်ယွၤအတၢ်မၤလီၤ. ပမ့ၢ်မၤကစၢ်ယွၤအတၢ်မၤမး, ကစၢ်ယွၤကသိၣ်လိပှၤတနံၤဘၣ်တနံၤ တစဲးဘၣ်တစဲးဖိဒီး ပကလၢထီၣ်ပှဲၤထီၣ်ဝဲလီၤ. ပလၢထီၣ်ပှဲၤထီၣ်တဘျီဃီတသ့ဘၣ်, တသ့ဘၣ်လၢကစၢ်ယွၤအမဲာ်ညါ. ဘၣ်ဆၣ်ပမ့ၢ်တမၤကစၢ်ယွၤအတၢ်မၤဘဲန့ၣ် ကစၢ်ယွၤတသိၣ်ဃီၣ်ပှၤ, ကစၢ်ယွၤတသိၣ်လိပှၤဘဲန့ၣ် ပကမ့ၢ်ပှၤလၢအလၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါဒီး လ့ၤတက့ၤတသ့ဘၣ်, လ့ၤတက့ၤတသ့ဘၣ်. အဃိသတးဒီး မုၢ်ဂီၤနၣ်ရံၣ် ဒ်ယတဲတ့ၢ်အသိးလီၤ. ပကဟံးန့ၢ်တၢ်အဂံၢ်အဘါအကျၢၤတံၢ်ဖိလၢ မ့ၢ်ပကမၤလၢထီၣ်ပှဲၤထီၣ်ပသးလၢကစၢ်ယွၤအမဲာ်ညါနီၢ်နီၢ်. အဃိန့ၣ် ပကမၤလၢထီၣ်ပှဲၤထီၣ်ပသးလၢကစၢ်ယွၤအမဲာ်ညါအဂီၢ်န့ၣ် အဆိကတၢၢ်န့ၣ်မ့ၢ်ဒၣ် ပကဘၣ်မၤကစၢ်ယွၤအတၢ်မၤလီၤ. ပကဘၣ်မၤကစၢ်ယွၤအတၢ်မၤစံးတၢ်န့ၣ် ပကဟဲက့ၤဆူကစၢ်ယွၤအခီၣ်ထံးမဲာ်ညါ, ဒီးပကအိၣ်လၢအဂၢၢ်ပူၤလီၤ. တဘၣ်ထံၣ်လၢ တဘၣ်ထံၣ်အီၤဒ်သိးလၢပကလဲၤ ပကပာ်တ့ၢ်ကွံာ်ဟီၣ်ခိၣ်တၢ်ဖံးတၢ်မၤသ့ၣ်တဖၣ်ဒီး ပကလဲၤထီၣ်လံာ်စီဆှံကၠိ, ပတအဲၣ်ဒိး ယတအဲၣ်ဒိးတဲတၢ်ပတီၢ်ဝဲန့ၣ်ဘၣ်. ယအဲၣ်ဒိးတဲဒၣ် တၢ်မၤကစၢ်ယွၤအတၢ်မၤစံးတၢ်န့ၣ် အိၣ်လၢယွၤအဂၢၢ်ပူၤဒီး ယွၤတဲနၤတၢ်မနုၤလဲၣ်န့ၣ် ဒ်အတဲနၤအသိးမၤအီၤ, ယအဲၣ်ဒိးတဲတၢ်ဂ့ၢ်ဝဲန့ၣ်လီၤ. ကစၢ်ယွၤ မ့ၢ်မၢနၤလၢထီၣ်လံာ်စီဆှံကၠိဒီးထီၣ်, မ့ၢ်မၢနၤလၢမၤပဒိၣ်တၢ်မၤဒီးမၤ, မ့ၢ်မၢနၤလၢမၤပှၤဂၤအတၢ်မၤဒ်ပှၤအခ့အပှၤအသိးဒီးမၤ, မ့ၢ်မၢနၤဒ်လဲၣ်ဒ်လဲၣ်န့ၣ်မၤ, ဘၣ်ဆၣ်ကစၢ်ယွၤမၢနၤတၢ်မနုၤလၢနကသ့ၣ်ညါအဂီၢ်န့ၣ် အလီၢ်အိၣ်လၢနကဘၣ်ဟဲက့ၤလၢကစၢ်ယွၤအခီၣ်ထံးမဲာ်ညါလီၤ. ပမ့ၢ်ကွၢ်လၢလံာ်လူၤကၣ်အပူၤ ဖိသဒါ ပှၤကဲဒိၣ်တဂၤအဖိခွါခံဂၤလၢအဆံးတဂၤလၢအမ့ၢ်ဝဲဒၣ်ဖိသဒါန့ၣ် အဝဲပှဲၤဒီးတၢ်ကူၣ်ဘၣ်ကူၣ်သ့ ပှဲၤဒီးတၢ်ထူးတၢ်တီၤတဘျီဃီန့ၣ် တမၤလၢအပၢ်အတၢ်မၤဘၣ်. ပဝဲတဘျီဘျီပဆိကမိၣ် ပမ့ၢ်ပှဲၤဒီးတၢ်ကူၣ်ဘၣ်ကူၣ်သ့ ပမ့ၢ်ပှဲၤဒီးတၢ်ထူးတၢ်တီၤ ပကမၤကစၢ်ယွၤအတၢ်မၤအါယါပါယါ, ပတၢ်တအိၣ်ဘၣ်န့ၣ် ပမၤကစၢ်ယွၤအတၢ်မၤန့ၣ် ပှၤကဆိကမိၣ်ဆံးပှၤ, ပှၤကတဲပှၤ သုတဲလၢကစၢ်ယွၤဂ့ၤဝဲဒိၣ်ဝဲဒီး သုတၢ်မနုၤမးတအိၣ် တဘျီဘျီယဲနာ်က့ယဆိကမိၣ်ဒ်န့ၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤမ့ၢ်တၢ်ကမၣ်, မ့ၢ်ဝဲဒၣ်မုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်ပှၤလၢကျဲအကမၣ်သ့ၣ်တဖၣ်လီၤ. ပမ့ၢ်ကွၢ်ဖိသဒါ ပှဲၤဒီးတၢ်ကူၣ်ဘၣ်ကူၣ်သ့ ပှဲၤဒီးတၢ်ထူးတၢ်တီၤတဘျီဃီ တမၤလၢအပၢ်အတၢ်မၤဘၣ်, ဟးယံၤဝဲဒၣ်ဒီးအပၢ် အဃိသတးဒီး ပဃုတၢ်ကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဂ့ၤ, ပဃုတၢ်ထူးတၢ်တီၤသ့ၣ်တဖၣ်မ့ၢ်ဂ့ၤ, ပမ့ၢ်ပာ်လီၤပသးလၢပဃုအအံၤတခါမ့ၢ်ဝံၤမး ပကမၤကစၢ်ယွၤအတၢ်မၤန့ၣ် ဘၣ်ဒီးမးပတမၤဘျ့လၢၤဘၣ်. ပဃုဝံၤတခါဘၣ် ပကလီၤဖးဒီးယွၤအသီတပတီၢ်လီၤ. ပဃုမုၢ်ဝံၤတခါန့ၣ် ပကလီၤဖးဒီးယွၤအသီတပတီၢ်လီၤ. ဘၣ်မနုၤယနီၢ်ကစၢ်ဒၣ်ယဲ ယလဲၤခီဖျိတ့ၢ်ဝဲဒၣ်ဒ်န့ၣ်လီၤ. အဃိသတးဒီး ပမ့ၢ်အဲၣ်ဒိးမၤကစၢ်ယွၤအတၢ်မၤန့ၣ် တဘၣ်ဃးဒီးတၢ်မနုၤမးအိၣ်ဒီးပှၤဘၣ်. ဘၣ်ဃးဒၣ်ဒီးတၢ်သးအိၣ်လၢပကမၤကစၢ်ယွၤအတၢ်မၤလီၤ. နသးမ့ၢ်အိၣ်ကစၢ်ယွၤအတၢ်မၤ နမၤအီၤသ့ခဲအံၤတဘျီဃီလီၤ. တလိၣ်လၢတၢ်အဂၤဘၣ်. နမၤအီၤဒီးကစၢ်ယွၤကသိၣ်လိနၤ, ဒီးနကလၢထီၣ်ပှဲၤထီၣ်ဝဲဒၣ်လၢကစၢ်ယွၤအမဲာ်ညါကယီကယီလီၤ. နကမၤကစၢ်ယွၤအတၢ်မၤအဂီၢ်ဒ်တၢတဘီန့ၣ်အလီၢ်အိၣ်ဒၣ် လၢတၢ်ပီၢ်ယၢ်လီၤက့ၤအသးဒီး နကဟဲက့ၤဆူကစၢ်ယွၤအအိၣ်လီၤ. တၢ်မနုၤမးတလိၣ်ဘၣ်. ဖိသဒါဟဲက့ၤလၢအပၢ်အအိၣ် ကျိၣ်စ့တပာ်လၢၤဘၣ်, တံၤသကိးတပာ်လၢၤဘၣ်, တၢ်မနုၤမးတပာ်ဘၣ်, ဟဲက့ၤဒၣ်ဒ်န့ၣ်လီၤ. တၢ်မနုၤမးတပာ်ဘၣ်. ပကဟဲက့ၤဆူပပၢ်အအိၣ် တၢ်မနုၤမးတလိၣ်ဘၣ်, လိၣ်ဒၣ်တၢ်ပီၢ်ယၢ်လီၤက့ၤသးဖိတခါလီၤ. ဒီးဖိသဒါ ဟဲက့ၤဒီးမၤအပၢ်အတၢ်မၤ, အခီပညီအိၣ်ဝဲဒၣ်လၢပၢ်အဂၢၢ်ပူၤလီၤ. ဒီးတဘျီဃီန့ၣ် အပၢ်သိၣ်လိက့ၤအီၤတၢ်ဒီးအဝဲ လၢပှဲၤထီၣ်ဝဲဒၣ်လၢအပၢ်အမဲာ်ညါကယီဘၣ်ကယီလီၤ. ဘၣ်ဆၣ်အဝဲၢ်ဒုးကွၢ်အီၤကတမုာ်စ့ၢ်ကီးဘၣ်. လၢပပီၢ်ယၢ်လီၤက့ၤပသးဒီးပၢက့ၤဆူကစၢ်ခီၣ်ထံးမဲာ်ညါဒီး ဘၣ်တဘၣ်ပဒီပုၢ်ဒီဝဲၢ်လၢကွၢ်ပှၤကတမုာ်စ့ၢ်ကီးကအိၣ်, တမ့ၢ်တၢ်အကါဒိၣ်ဘၣ်, တလိၣ်ပသးဆံးလီၤပသးဘၣ်, လိၣ်ဒၣ်လၢပပီၢ်ယၢ်လီၤက့ၤပသးဒီး ပဟဲက့ၤဆူပပၢ်အခီၣ်ထံး, ဒီးပကမၤပပၢ်အတၢ်မၤ ပမ့ၢ်မၤပပၢ်အတၢ်မၤဒီးပပၢ်န့ၣ် ကနဲၣ်ဝဲဒၣ်ပှၤကျဲ တနံၤဘၣ်တနံၤ တနံၤဘၣ်တနံၤ, ပကဘၣ်မၤတၢ်ဒ်လဲၣ်, ပကဘၣ်အိၣ်မူဒ်လဲၣ်, ဒီးတဘျီဘၣ်တဘျီ တဘျီဘၣ်တဘျီန့ၣ် ပကကဲထီၣ်ပှၤလၢထီၣ်ပှဲၤထီၣ်လၢပပၢ်အမဲာ်ညါလီၤ. တုၤပမ့ၢ်လၢထီၣ်ပှဲၤထီၣ်လၢပၢ်အမဲာ်ညါဘၣ်န့ၣ် ဒ်မုၢ်ကၢၢ်ထါစံးထီၣ်ပတြၢၤ 37, 18, 19 စံးဝဲဒၣ်လီၤ. ပမုၢ်နံၤကိးဆၢကတီၢ်ဒဲး ကစၢ်ယွၤသ့ၣ်ညါဝဲလီၤ. တၢ်ဂ့ၢ်ကီတအိၣ်ဒီးပှၤလၢၤဘၣ်. တၢ်ဂ့ၢ်ကီ တမ့ၢ်ဘၣ် ပမ့ၢ်ဘၣ်ဆူးဘၣ်ဆါအိၣ်လၢလီၢ်မံခိၣ်ဘၣ်ဆၣ်သနာ်က့ ကစၢ်ယွၤသ့ၣ်ညါဝဲလီၤ. ကဟ့ၣ်ပှၤတၢ်ဂံၢ်တၢ်ဘါလၢပကဘၣ်တူၢ်အီၤ ပှဲၤပှဲၤပှဲၤဒီးတၢ်ဂံၢ်တၢ်ဘါလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ် လၢတၢ်သးခုကစီၣ်အဃိ ပှၤမ့ၢ်ဖီၣ်ပှၤ ပကမ့ၢ်ဘၣ်လီၤလၢဃိာ်ပူၤမ့ၢ်ဂ့ၤ တၢ်ဂ့ၢ်ကီတအိၣ်ဒီးပှၤဘၣ်. တၢ်ဂ့ၢ်ကီတအိၣ်ဒီးပှၤ အဂ့ၢ်ဒ်လဲၣ်, ပမ့ၢ်ပှၤလၢပှၤပှဲၤလၢယွၤအမဲာ်ညါန့ၣ် ယွၤသ့ၣ်ညါဝဲဒၣ်ပမုၢ်နံၤ, ဒီးလၢပတၢ်န့ၢ်သါသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်လီၤထူလီၤယိာ်, ဒီးလၢဆၢကတီၢ်အၢသီန့ၣ် ပမဲာ်တဆှးဘၣ်. လီၤပကဘၣ်ကွၢ်ဆၢၣ်မဲာ်တၢ်ဆၢကတီၢ်အၢသီသ့ၣ်တဖၣ်လီၤ. ဘၣ်ဆၣ်ပမဲာ်တဆှးဘၣ်. ဒီးလီၤလီၤဆီဆီတဲဝဲဒၣ် တၢ်သၣ်ဝံၤလီၤဒိအမုၢ်နံၤန့ၣ် ပကဘျဲအီၤ. ဒီပုၢ်ဝဲၢ်သ့ၣ်ဧၢ, ဆူညါဒီးဆူညါန့ၣ် အိၣ်ဒၣ်တၢ်သၣ်ဝံၤလီၤဒိအမုၢ်နံၤသ့ၣ်တဖၣ်လီၤ. တၢ်ဂ့ၤတၢ်ဝါတအိၣ်လၢၤဘၣ်. ပကဘျဲအီၣ်အီၤအဂီၢ် တလိၣ်ပဂုာ်ကျဲးစၢးမၤတၢ်ထဲအံၤဘၣ်, တလိၣ်ပဂုာ်ကျဲးစၢးဃုတၢ်ကူၣ်ဘၣ်ကူၣ်သ့အံၤဘၣ်. ပကဘျဲအီၣ်လၢ တၢ်သၣ်ဝံၤလီၤဒိအမုၢ်နံၤအဂီၢ်န့ၣ် အဒိၣ်ကတၢၢ်တၢ်လၢအလိၣ်န့ၣ်မ့ၢ်ဒၣ် ပကမ့ၢ်ပှၤလၢပှဲၤလၢယွၤအမဲာ်ညါအဂီၢ်လီၤ. ပကမ့ၢ်ပှၤလၢပှဲၤလၢယွၤအမဲာ်ညါ, ပမ့မ့ၢ်ပှၤလၢပှဲၤလၢယွၤအမဲာ်ညါန့ၣ် တၢ်ခဲလၢာ်လၢပှဲၤလၢပဂီၢ်လံ. အဝဲအံၤန့ၣ် မ့ၢ်ဝဲဒၣ် မုၢ်ဂီၤနၣ်ရံၣ် တၢ်ဂံၢ်တၢ်ဘါကျၢၤတံၢ်ဖိတစဲးလၢပဟ့ၣ်ဂံၢ်ဟ့ၣ်ဘါလီၤပသးလီၤ. ယဲစ့ၢ်ကီး ယမၤန့ၢ်တၢ်ဂံၢ်တၢ်ဘါလၢလံာ်စီဆှံတဆၢအံၤအဃိ ယဟ့ၣ်ခီဟ့ၣ်နီၤဝဲသ့ၣ်စ့ၢ်ကီးလီၤ. အဂ့ၢ်ဒ်လဲၣ်, လံာ်စီဆှံ အဲၣ်ဒိးကျၢၤတံၢ်အီၤလၢ ထါစံးထီၣ်ပတြၢၤ 81 အဆၢဖိ 10, ထါစံးထီၣ်ပတြၢၤအယူၢ် 81 အဆၢဖိ 10 တဲဝဲဒၣ်, အဲးထီၣ်နထါခိၣ်တက့ၢ်, ဒီးယကမၤပှဲၤအီၤလီၤ. အဲးထီၣ်နထါခိၣ်တက့ၢ်, ဒီးယကမၤပှဲၤအီၤလီၤ. နမ့ၢ်ကွၢ်လၢပယီၤလံာ်စီဆှံပူၤန့ၣ် နဖးအီၤအဆင်ပြေဒိၣ်, အဝဲတဲဝဲဒၣ်, သင်၏နှုတ်ကို ကျယ်ကျယ်ဖွင့်လော့, ဝပြောစွာ ငါကျွေးမည်. ပကအိးထီၣ်ပထါခိၣ်လဲၢ်လဲၢ်လၢ တၢ်သးခုကစီၣ်အဂီၢ်တက့ၢ်. တၢ်လၢအလိၣ်ဒီးပှၤလၢပကဘၣ်အီၣ်ဘၣ်အီ, ကစၢ်ယွၤကထၢနုာ်န့ၢ်ပှၤ လၢလၢပှဲၤပှဲၤလီၤန့ၣ် မ့ၢ်တၢ်ဟ့ၣ်ဂံၢ်ဘါကျၢၤတံၢ်ဖုၣ်ကိာ်ဖိလၢ မုၢ်ဂီၤနၣ်ရံၣ်အံၤလီၤ. တၢ်ဘျုး ယွၤကဆိၣ်ဂ့ၤ ယွၤပှၤဂီၢ်မုၢ်ကိးဂၤဒဲးတက့ၢ်. အခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပဒီပုၢ်ဝဲၢ်မိၢ်ဖျါဃံလၤ, အဝဲတၢ်သးဝံၣ်ဒုန့ၣ် ပတြီဃာ်အီၤလၢမဟါကတနံၤန့ၣ်လီၤ.